ကဲနံၤလၢအဂ့ၤ တမူတကိးပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တနံၤညါ ယအိၣ်ဒီးတၢ်ကစီၣ် update တခါနီၤ လၢအဘၣ်ဃးဒီးလၢ နၢ်လ့ဃ့ စၢဒူစံးလၢယဟဲတဲလီၤအဂ့ၢ်ဖဲအပူၤကွံာ်န့ၣ်, ပှၤတဂၤဃီလၢအမၤဒၢၣ်ဝဲဒၣ်အတၢ်အဲၣ်တီ လၢအမ့ၢ်ဝဲဒၣ် influencer အမံၤဒိၣ်, တၢ်အဲၣ်တီတဂၤန့ၣ် မံၤလၢမံရါ အိၣ်ဝဲဒၣ် 36 နံၣ်, အကစၢ်န့ၣ်အိၣ်ဝဲဒၣ်အနံၣ် 40, နကီၢ်တမူတကိးသ့ၣ်အနံၣ် 40 ဒီး နကဘၣ်ဒိၣ်တုာ်ခိၣ်ပှဲၤလံနီၤ, နကဘၣ်ဆိကမိၣ်တၢ်သ့လံ, မ့ၢ်ဖဲလဲၣ်တခါလဲၣ်အကြၢး ဖဲလဲၣ်တခါလဲၣ်တကြၢးဘၣ်န့ၣ် ဘၣ်ဆၣ်သနာ်က့ပှၤဝဲအံၤန့ၣ် ဆိကမိၣ်ဝဲဒၣ်တသ့ဒံးဘၣ် ဒီးဖဲအပူၤကွံာ်န့ၣ် ဒီးအမၤဒၢၣ်ဝဲဒၣ်တၢ်အဲၣ်တီ တၢ်အဲၣ်တီန့ၣ်ဒီး ဘၣ်လဲၤဃ့ဝဲဒၣ်တၢ်မၤစၢၤလၢ ခုၣ်ကၣ်ကၠီဖလါအအိၣ်, တုၤလၢခုၣ်ကၣ်ကၠီဖလါဒိးန့ၢ်ဘၣ် တၢ်ဂ့ၢ်တၢ်ကျိၤဘျီဒီး ခုၣ်ကၣ်ကၠီဖလါန့ၣ် လဲၤဆှၢအီၤလၢပၢၤကီၢ်ရူၢ် ဒီးလဲၤတၢၢ်ဝဲဒၣ်စၢဒူစံးတဂၤအံၤ လၢပၢၤကီၢ်ရူၢ် လၢစီၤဖီဘၣ်ကြွဲၣ် လၢ နွံထၣ်ဘူရံ တကပၤန့ၣ် ဒီးတၢ်ကစီၣ် update ထီၣ်က့ၤဝဲဒၣ်တနံၤညါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ ข่าวสด အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်တနံၤညါအံၤလီၤ. တဲဝဲဒၣ်အနၣ်ရံၣ် 10 လၢစီၤဖီဘၣ်ကြွဲၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢစၢဒူစံးန့ၣ် အဝဲလဲၤဟ့ၣ်လီၤကွံာ်အသး ไปมอบตัว ယတဲဝဲဒၣ် ဒီးဖဲလၢအလဲၤတုၤလၢပၢၤကီၢ်ရူၢ်လီၤန့ၣ်ဒီး ပၢၤကီၢ်န့ၣ် ဖီၣ်ဃာ်တံၢ်အီၤတထံၣ်ဃီဃီလီၤ. ခီဖျိလၢပှၤဝဲန့ၣ်ဒီး မၤကမၣ်တၢ်အါတလၢ အဝဲတပျံၤတၢ်သိၣ်တၢ်သီဘၣ်. ယိၤတဲဝဲဒၣ်လၢ ทำผิดซ้ำซาก ဒီးယုၢ်ဒီကပျၢၤလီၤပှၤဝဲန့ၣ် လဲၤနုာ်လီၤလၢဆူပူၤန့ၣ် တဘျုးဘျီလံ, လဲၤနုာ်လီၤဝံၤဟဲက့ၤထီၣ်, လဲၤနုာ်လီၤဝံၤဟဲက့ၤထီၣ်, တၢ်ပှၤဒ်လီၢ်လီၤ, တၢ်လၢဆွံၣ်န့ၣ်တၢ် အအီၣ်ပှၤအ့ၣ်န့ၣ်အီၣ်ပှၤအ့ၣ်လီၤ တမူတကိးသ့ၣ်. ဒီးပၢၤကီၢ်န့ၣ် အတၢ်ဟ့ၣ်အီၤတၢ်ကမၣ်လၢတၢ်တဘျီညါအံၤန့ၣ် ဘၣ်ဃးဒီးလၢ กระทำชำเรา မၤတရီတပါ, သူဝဲဒၣ်တၢ်ကတိၤလၢအဆူၣ်, သူဝဲဒၣ်တၢ်စုဆူၣ်ခီၣ်တကး လၢအမၤဒၢၣ်ဝဲဒၣ်အတၢ်အဲၣ်တီတဂၤန့ၣ်, တုၤလၢအတၢ်အဲၣ်တီတဂၤန့ၣ်ဒီး အက့ၢ်အဂီၤန့ၣ် ဘၣ်ဒိဘၣ်ထံး ဒီးဘၣ်ဒိဃုာ်ဒီးအသူၣ်အသး, တၢ်အဃိသတးဒီးန့ၣ် တၢ်ကမၣ်ကကန့ၣ်န့ၣ် အဝဲမ့ၢ်တၢ်ကမၣ်လၢအဆူၣ်တမူတကိးသ့ၣ်, တၢ်အဃိသတးဒီးန့ၣ်ဒီး ပၢၤကီၢ်န့ၣ်တဲဝဲဒၣ် ค้านประกันตัว, တၢ်လၢ ประกันตัว တခါန့ၣ် မ့ၢ်ပှၤကညီကိးဝဲဒ်လဲၣ်နၤ အမၤသးဒ်သိးလၢ ပတဲတၢ်ဒိ ပၢၤကီၢ်မ့ၢ်ဖီၣ်ဝဲချုးဘျီဒီး ပမ့ၢ်လီၤလီၤက့ဒီး ပၢၤကီၢ်န့ၣ်ကပျၢ်ထီၣ်ဆိဝဲတကၠိၢ်တလီၢ်ကန့ၣ်မး အမၤသးဒ်န့ၣ် ဘၣ်ဆၣ်သနာ်က့တၢ်တဂၤအံၤန့ၣ်ဒီး ပၢၤကီၢ်တဟ့ၣ်အခွဲးဘၣ်, ဘၣ်နုာ်လီၤလၢဆူပူၤတထံၣ်ဃီဃီလီၤ. ဖဲလၢပှၤလဲၤကွဲအီၤလၢ ဆူးဖးဒိၣ်အခါန့ၣ်ဒီး ဖဲလၢကျဲအခါန့ၣ် ပှၤသံဒိးသံကွၢ်အီၤ ပှၤမၤတၢ်ကစီၣ်သ့ၣ်တဖၣ်န့ၣ် သံဒိးသံကွၢ်အီၤ, ဘၣ်ဆၣ်သနာ်က့အဝဲတစံးဆၢဘၣ်, တစံးဆၢပှၤမၤတၢ်ကစီၣ်ဘၣ် တကးဒံးဘၣ်န့ၣ်ဒီး အဝဲသူဝဲဒၣ်တၢ်ကတိၤလၢဒူဃ့သံယါန့ၣ်မး, မ့ၢ်နသုသ့ၣ်တဖၣ်န့ၣ် နသုကဟဲဒိမၤပျုၤဃီဧါ, နဟဲဒိယၤဒီယုၢ်ဒီကပျၢၤယါန့ၣ်မ့ၢ် တၢ်ကစီၣ်လၢအဂၤမးတအိၣ်လၢၤဘၣ်ဃီဧါ, ပှၤဒူကဲးဃဲး ဒီး ပှၤမၤတၢ်ကစီၣ်သ့ၣ်တဖၣ်နာ်က့ တတူၢ်သူဘၣ်နီၤ, ကးလဲၤလိၤလီၤ ပှၤဒူနာ်က့ကး, ဘၣ်ဆၣ်နာ်က့တၢ်ကစီၣ်န့ၣ် တဲဝဲဒၣ်လၢပှၤဝဲန့ၣ်ဒီး တစံးဆၢတၢ်နီတထံၣ်ဘၣ်, အိၣ်ဝဲဒၣ်တခါလၢမၤထီၣ်ဝဲဒၣ်အမဲာ်သၣ်လၢ ဘၣ်ဒီး ယိၤတဲဒၣ် รำคาญ မး, သးဘျဲဒိၣ်မးဒီးနသုတလိၣ်အံၤ, ဒီးယုၢ်ဒီကပျၢၤန့ၣ် တၢ်ဘၣ်ယၤတမုာ်နီတစဲးလၢၤဘၣ်, ဒီးယတၢ်ဆိကမိၣ်ဘၣ်ဒီး အဝဲကဆိကမိၣ်ဝဲဒၣ်ကကန့ၣ်, ဒ်လဲၣ်ဂ့ၤဒီး တပူၤဘၣ် တမူတကိးသ့ၣ်, ပှၤဝဲန့ၣ်ဒုး ဘၣ်နုာ်လီၤဝဲဒၣ်လၢဆူးပူၤဒုးလီၤတံၢ်လံ, ဂ့ၤလံ, လဲၤနုာ်လီၤအိၣ်လၢဆူးပူၤန့ၣ်, မၤသး လဲၤတိလိာ်သးကလီၤ အခံပူၤတဆူဃီကဲန့ၣ် ဘၣ်ဒီးအကမၢတစဲးဖိ နအိၣ်လၢတၢ်ချၢန့ၣ် နကဲထီၣ် တၢ်ဘၣ်ယိၣ်လၢပှၤလၢ အအိၣ်လၢနခိၣ်နဃၢၤအဂီၢ်တၢ်လီၤ. Okay, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနံၤညါအံၤ တၢ်ဘျုး.